Okay နီၤ, ဖုကစၢၢ်ဟဲကဒီးလံနီၤ, ဖုကစၢၢ်ဟဲဒၣ်ညါအံၤန့ၣ် ကတဲဒုးနၢ်ဟူသုတၢ်ဂ့ၢ်တၢ်ကျိၤဘၣ်ဃးလၢ ကပဲာ်ထံနီၤဖးန့ၢ်သုတၤသူမ့ၢ်နီၤ, က debate ဒီးတၤသူသီတဘ့ၣ်ကဒီး လၢအဝဲ တဲဝဲတၢ်ဂ့ၢ်ဘၣ်ဃးလၢ KTLA လၢအမ့ၢ်ဝဲဒၣ်တၢ်ဆါ cancer နီၤ, အဃိန့ၣ် KTLA လၢအမ့ၢ်ဝဲ KNU အတၢ်ဆါ cancer အဃိန့ၣ် သးအိၣ်တဲဒုးနၢ်ဟူသု ဝံၤဒီးတဟါညါအံၤ ယကဆးပၠးလီၤန့ၢ်က့ၤသုဒီး ကဖးဖျါန့ၢ်က့ၤသုဒီး ပ KTLA တၢ်သိၣ်တၢ်သီတၢ်ဘျၢ လၢသုးမုၢ်ဒိၣ်ဘၣ်လူၤပိာ်မၤထွဲနီၤ, သုးမုၢ်ဒိၣ်ဘၣ်လူၤပိာ်မၤထွဲန့ၣ် အဃိန့ၣ် ဝဲဒၣ်လၢထံဖိကီၢ်ဖိဒုး ပတထုးထီၣ်ဒံးဘၣ်, ဆူညါခီဒုးပထုးထီၣ်လီၤ, လၢသုးမုၢ်ဒိၣ်ဘၣ်လူၤပိာ်မၤထွဲန့ၣ်ခီဒုးန့ၣ် အဃိန့ၣ်ယက ဖးဖျါန့ၢ်သုဒီး နီၣ်ဂံၢ် နီၣ်ဂံၢ် 8 နီၣ်ဂံၢ် 8 နီၣ်ဂံၢ် 9 နီၣ်ဂံၢ် 10 နီၤ, တုၤလၢနီၣ်ဂံၢ် 10 နီၣ်ဂံၢ် 11 ဧါ, အဃိန့ၣ် တချုးလၢလဲၤဆူ တၢ်ပဲာ်ထံနီၤဖးဒီးတၢ် debate တၤသူဒံးဘၣ်အဆၢကတီၢ်ဒီး ပသးအိၣ်ဆၢဂ့ၤဆၢဝါလီၤပသးနီၤ, မ်တၢ်ထံတၢ်တီကအိၣ်ဒီး ယပှၤကလုာ်လၢအအဲၣ်တၢ်တီတၢ်လိၤသ့ၣ်တဖၣ်ကိးဒံကိးနီၢ်ဂၤဒဲး မၤန့ၢ်အီၤကဲ အီၣ်ကုၢ်အီပှဲၤကိးဂၤဒဲး နဒုၣ်နဒါကိးဂၤဒဲး, ယသးအိၣ်ဆၢဂ့ၤဆၢဝါဘၣ်သုလၢ ကစၢ်ယွၤကမၤစၢၤသု ဒ်ယတၢ်မုၢ်လၢ်ကွၢ်စိသိးနီၤ, အဃိန့ၣ် တၢ်ဆၢကတီၢ်တကတီၢ်အံၤန့ၣ် တၢ်ဘျးမၤနၢၤတၢ်အတီ, တၢ်ဘျးမၤနၢၤတၢ်အတီအံၤန့ၣ် အဃိန့ၣ် ပကဘၣ်ဃဲၣ်လီၤဘှါရှဲအီၤကွ့ၢ်ကွ့ၢ်လီၤ. ပမ့ၢ်တဃဲၣ်လီၤဘှါရှဲအီၤကွ့ၢ်ကွ့ၢ်ဘၣ်န့ၣ် တၢ်ဘျးမၤနၢၤတၢ်တီအံၤ အနံၣ်ယံာ်လါအါလံအဃိန့ၣ် အနံၣ်ယံာ်လါအါလံန့ၣ် ပမ့ၢ်တမၤဘှါရှဲအီၤဘၣ်ဒီး တၢ်ဝဲအံၤအိၣ်ဒၣ်က့ၤလၢ ပကလီၤမုၢ်လီၤမၢ်သမူဒံးမ့ၢ်နီၤ, ကလီၤမၢ်သမူဒံး, ပှၤလၢကအိၣ်ယူထီၣ်ပှၤန့ၣ် တၢ်ပၢၢ်ဆၢလၢအဂၤတဖု ပှၤကညီတၢ်ပၢၢ်ဆၢလၢအဂၤတဖုမးတအိၣ်ဘၣ်, အိၣ်ဒၣ် ပတၢ်ပၢၢ်ဆၢတဖုအံၤလီၤ. မ့ၢ်ကွၢ်လၢ India န့ၣ် ကယူထီၣ်က့ၤပှၤယူဝဲတန့ၢ် ပှၤကညီဖိလဲၣ်, လၢ Mongolia ပှၤကညီဖိကယူထီၣ်က့ၤပှၤယူထီၣ်ပှၤတန့ၢ်ဘၣ်. အဃိန့ၣ် ပှၤကညီထူလံၤလၢန့ၣ် အဃိန့ၣ် ပှၤကညီထူလံၤတၢ်ပၢၢ်ဆၢ လၢအအိၣ်ဝဲဒၣ်လၢကီၢ်လါ ကီၢ်သူလ့ၤကီၢ်လါပူၤတဒူၣ်အံၤန့ၣ် ပမၤလီၤမၢ်တသ့ဘၣ်အဃိန့ၣ် ပကဘၣ်မၤန့ၢ်က့ၤတုၤပန့ၢ်ထံသဘျ့ကီၢ်သဘျ့ ပတၢ်ခွဲးတၢ်ယာ်ဒၣ်ပဝဲ လီၤတံၢ်လီၤဆဲးလီၤနီၤ. အဃိန့ၣ် သးအိၣ်တဲဘၣ် ယပှၤကလုာ်ခဲလၢာ် လၢဟီၣ်ခိၣ်ချၢဒီဘ့ၣ်ညါ မ်ပပာ်သူၣ်ပာ်သးသကိးသကိးမ့ၢ်နီၤ. အဃိန့ၣ် တချုးလၢယလဲၤလၢ တၢ်ဆးပၠးလီၤက့ၤ ပ policy တၢ်သိၣ်တၢ်သီတၢ်ဘျၢဘၣ်ဒီး ပကလဲၤကနၣ်ဆိလၢတၤသူနီၤ, တၤသူ တၤသူ တၤသူအတၢ်ကတိၤဒီး တဲဝဲဒၣ်လၢ ဝဲယၤဒုမ့ၢ်နီၤ အခီပညီန့ၣ် တဲဝဲဒၣ်လၢ KNU န့ၣ် အိၣ်ဒီးအတၢ်ဆါတခါလၢအမ့ၢ်ဝဲဒၣ် cancer တၢ်ဆါမ့ၢ်နီၤ, အဝဲဘၣ်ဃးဒီး KTLA အနီၢ်ကီၢ်န့ၣ် အဝဲဒၣ်တၢ်လၢ KTLA ဂီၢ်န့ၣ် ပာ်ဝဲဒၣ်လၢ cancer တၢ်ဆါ နုာ်လီၤအီၣ်ဝဲဒၣ် KNU အဃိန့ၣ် မ့ၢ်တဘှါရှဲဆိဘၣ် သးမ့ၢ်တဘှါရှဲဆိဘၣ် သးမ့ၢ်တဝဲကဒုဆိဘၣ်န့ၣ် တၢ်ဆါဝဲအီၣ်အီၣ်နၤန့ၣ် အိၣ်ဒၣ်နကသံလီၤ, နကလီၤမၢ်လီၤ. မ့ၢ် အဝဲတဲဒၣ်န့ၣ် တယာ်ဒၣ်န့ၣ် ဖးတီညါ အဃိန့ၣ် ယကဲးမး ပှၤတဂၤန့ၣ် တဲဒၣ်န့ၣ်နီၤ. အဃိန့ၣ် ခီန့ၢ်ဆၢဒုးတဂ့ၤဧါဘၣ် ပကလဲၤကနၣ်ဘၣ်နီၤ ကနၣ်န့ၢ်တန့ၢ် အံၤတၤသူတဒုအံၤနီၤ ပကလဲၤကနၣ်သကိး န့ၢ်တန့ၢ်သ့ၣ်ညါ လီၤမၢ်ပျံၤဒီး ယတၢ်ဂ့ၢ်ခိၣ်တီတနံၤညါအံၤ ဘၣ်ဃးလၢ န့ၣ် ယတၢ်ဂ့ၢ်ခိၣ်တီတနံၤညါအံၤ ဘၣ်ဃးလၢ တယဲယသးတဂ့ၤထီၣ်န့ၣ်နီၤ. ယတၢ်ဂ့ၢ်ခိၣ်တီတနံၤညါအံၤ ဘၣ်ဃးလၢ debt, ဒံၣ်ကမၣ်, ဒံၣ်ကမၣ်, တၢ်လၢဒံၣ်ကမၣ်န့ၣ် နမ့ၢ်တလီၤဆိအီၤဘၣ်, နပာ်အီၤယံာ်ယံာ်ဒီး အအ့ၣ်ထီၣ်အါထီၣ် အအ့ၣ်ထီၣ်အါထီၣ်အါထီၣ်မးတဲဝဲနီၤ. နတပာ်ထံၣ်သးဘၣ်, နတပာ်သ့ၣ်ညါသးဘၣ်န့ၣ် တမ့ၢ်လၢအကလီၤမၢ်ဘၣ်. အိၣ်ဒၣ်လၢအအ့ၣ်န့ၣ်အါထီၣ် အါထီၣ်အါထီၣ်မးနီၤ. ဒ်န့ၣ်အသိးန့ၣ်န့ၣ် တၢ်ဂ့ၢ်ကီလၢပပှၤကညီတဝၢပူၤမ့ၢ်ဂ့ၤ, တၢ်ဂ့ၢ်ကီတခါတခါအံၤလၢပတၢ်အိၣ်မူပူၤမ့ၢ်နီၤ န့ၣ် ပမ့ၢ်တပာ်သ့ၣ်ညါသးဘၣ်, ပမ့ၢ်တပာ်ထံၣ်သးဘၣ်, ပတတဲအဂ့ၢ်ဘၣ်, ဒီးပဟးဆှဲးအီၤန့ၣ် တမ့ၢ်လၢတၢ်ဂ့ၢ်ကီဝဲန့ၣ် အကလီၤမၢ်ဘၣ်. တၢ်ဂ့ၢ်ကီဝဲန့ၣ် အအိၣ်ဒၣ်တၢ်လီၤ. အအိၣ်ဒၣ်တၢ်တကးဘၣ်န့ၣ်န့ၣ် တၢ်ဂ့ၢ်ကီဝဲန့ၣ် အကဒိၣ်ထီၣ် အကနးထီၣ် အအ့ၣ်ထီၣ်ဒ်သိးဒ့ၣ်ကမၣ်အအ့ၣ်ထီၣ်အသိး, လီၤဂာ်ဒ်သိးလၢ cancer တၢ်ဆါန့ၣ်, cancer တၢ်ဆါ, cancer တၢ်ဆါ ဒိၣ်ထီၣ်လံ, အိၣ်ထီၣ်လံဒီးဒိၣ်ထီၣ်န့ၣ် နမ့ၢ်တဘှါရှဲအီၤဘၣ်, နမ့ၢ်တခွဲးထုးလၢဆိဘၣ်ဒီး နပာ်အီၤယံာ်ယံာ်ဒီး cancer န့ၣ် ကဒိၣ်ထီၣ်ကဒိၣ်ထီၣ် တုၤဒၣ်လဲာ်လၢ အကမၤသံဝဲပှၤကညီတဂၤန့ၣ်သ့. အဃိခဲအံၤန့ၣ် ယၤတဂၤအံၤတၢ်ထံၣ်န့ၣ်န့ၣ် တၢ်ဂ့ၢ်ကီလၢအကဲထီၣ်သးပှၤကညီဖိကျါ မုၢ်မဆါတနံၤညါအံၤန့ၣ် ပကိးလၢ power struggle တၢ်ဂုာ်လိာ်သးတၢ်စိတၢ်ကမီၤ, လံာ်ပရၢလၢဟးထီၣ်သ့ၣ်တဖၣ် ပာ်ဖျါထီၣ်ဝဲဒၣ်လၢ ပှၤအိၣ်ဝဲဒၣ်လၢသးလီဝဲအစိကမီၤ, အဲၣ်ဒိးပာ်ဖျါထီၣ်လၢအစိကမီၤအိၣ်လၢ မနုၤမတၤအဖီခိၣ်, အစိကမီၤအိၣ်လၢ Asia Highway အဖီခိၣ်, အစိကမီၤအိၣ်လၢမနုၤ, လ့တဒူၣ်အဖီခိၣ်လၢန့ၣ် တဲဝဲမ့ၢ်ကီး ပှၤလၢအလီၤကီအစိကမီၤယၤ, အဝဲ ပာ်ဝဲဒၣ်လၢ cancer တၢ်ဆါနီၤ, အဃိန့ၣ် ယဆီၣ်ပတုာ်တန့ၢ်ဘၣ်နီၤ တၢ်တခါအံၤ ဘၣ်ကနၣ် direct တုၤလၢကတၢၢ်ယၤလီၤ ဝံၤမးယကတဲက့ၤလီၤနီၤ, အဝဲတကဲထီၣ်ဘၣ်တၢ်တခါအံၤ, ယက့ၤဆီၣ်ဘျီဝဲက့ၤပာ်သးလီၢ်ခံဒီး မၤတန့ၢ်ဘၣ်. ယတၢ်ဂ့ၢ် ဖိလၢ internet ဂၤဒၣ် တကျိးသံ ယတၢ်ဂ့ၢ်ခိၣ်တီတနံၤညါအံၤ ဘၣ်ဃးလၢ debt ဒ့ၣ်ကမၣ်, လံာ် အမူလၢကျဲဒ်လဲၣ်, BGF န့ၣ် အမူလၢအဝဲသ့ၣ်တၢ်မၤ တန့ၢ်ဘၣ်နီၤ, မ့ၢ်ဝဲဆူလဲၣ်. တၢ်ဒံးဘၣ်သံ ယပူၤဝံၤထီၣ်ချ့မးနီၤ. ယတၢ်ဂ့ၢ်ခိၣ်တီတနံၤညါအံၤ ဘၣ်ဃးလၢ debt ဒ့ၣ်ကမၣ်, တၢ်လၢဒ့ၣ်ကမၣ်န့ၣ် နမ့ၢ်တလီၤဆိအီၤဘၣ်, နပာ်အီၤယံာ်ယံာ်ဒီး အအ့ၣ်ထီၣ်အါထီၣ်အါ ယတၢ်ဂ့ၢ်ခိၣ်တီတနံၤညါအံၤ ဘၣ်ဃးလၢ debt ဒ့ၣ်ကမၣ်, တၢ်လၢဒ့ၣ်ကမၣ်န့ၣ် နမ့ၢ်တလီၤဆိအီၤဘၣ်, နပာ်အီၤယံာ်ယံာ်ဒီး အအ့ၣ်ထီၣ်အါထီၣ်အါထီၣ်, နတပာ်ထံၣ်သးဘၣ် နတပာ်သ့ၣ်ညါသးဘၣ်န့ၣ် တမ့ၢ်လၢအကလီၤမၢ်ဘၣ်, အိၣ်ဒၣ်လၢအအ့ၣ်န့ၣ်အါထီၣ်လီၤ. ဒ်န့ၣ်အသိးန့ၣ်န့ၣ် တၢ်ဂ့ၢ်ကီလၢပပှၤကညီတဝၢပူၤမ့ၢ်ဂ့ၤ, တၢ်ဂ့ၢ်ကီတခါတခါအံၤလၢပတၢ်အိၣ်မူပူၤမ့ၢ်န့ၣ် ပမ့ၢ်တပာ်သ့ၣ်ညါသးဘၣ်, ပမ့ၢ်တပာ်ထံၣ်သးဘၣ်, ပတတဲအဂ့ၢ်ဘၣ်, ဒီးပဟးဆှဲးအီၤန့ၣ် တမ့ၢ်လၢတၢ်ဂ့ၢ်ကီဝဲန့ၣ် အကလီၤမၢ်ဘၣ်, တၢ်ဂ့ၢ်ကီဝဲန့ၣ် အအိၣ်ဒၣ်တၢ်လီၤ. အအိၣ်ဒၣ်တၢ်တကးဘၣ်န့ၣ်န့ၣ် တၢ်ဂ့ၢ်ကီဝဲန့ၣ် အကဒိၣ်ထီၣ် အကနးထီၣ် အအ့ၣ်ကထီၣ် ဒ်သိးဒ့ၣ်ကမၣ်အအ့ၣ်ထီၣ်အသိး, လီၤဂာ်ဒ်သိးလၢ cancer တၢ်ဆါန့ၣ် cancer တၢ်ဆါ cancer ဖျၢၣ်ဒိၣ်ထီၣ်လံ အိၣ်ထီၣ်လံဒီးဒိၣ်ထီၣ်န့ၣ် နမ့ၢ်တဘှါရှဲအီၤဘၣ် နမ့ၢ်တခွဲးထုးလၢဆိဘၣ်ဒီး နပာ်အီၤယံာ်ယံာ်ဒီး cancer န့ၣ် ကဒိၣ်ထီၣ်ကဒိၣ်ထီၣ် ခွဲးထုးသိး ခွဲးထုးသိး နခွဲးထုးကွၢ်တထံၣ်ဧါ, နမ့ၢ်ကျၢၤသံမးတဘၣ်ဝဲန့ၣ် နကခွဲးထုးကွၢ်ထံၣ် ယၤတဂၤအံၤတၢ်ထံၣ်န့ၣ် တၢ်ဂ့ၢ်ကီလၢအကဲသးပှၤကညီဖိကျါမုၢ်မဆါတနံၤညါအံၤန့ၣ် ပကိးလၢ power struggle တၢ်ဂုာ်လိာ်သး တၢ်စိတၢ်ကမီၤ, လံာ်ပရၢလၢဟးထီၣ်သ့ၣ်တဖၣ် ပာ်ဖျါထီၣ်ဝဲဒၣ်လၢ ပှၤအိၣ်ဝဲဒၣ်လၢသးလီဝဲအစိကမီၤ, အဲၣ်ဒိးပာ်ဖျါထီၣ်လၢအစိကမီၤအိၣ်လၢ ပလံာ်ပရၢ ခဲမုၢ်ဂီၤမး ယကထံၣ်ပာ်က့ၤအီၤ အစိကမီၤအိၣ်လၢမနုၤ, လ့တဒူၣ်ဖီခိၣ် လၢန့ၣ်တဒူၣ်ဖီခိၣ်, မ့ၢ်ဒၣ်တၢ်ဂုာ်တၢ်စိတၢ်ကမီၤ power struggle, ပတူၢ်လိာ်ဧါ တတူၢ်လိာ်ဧါန့ၣ် တၢ်အနီၢ်ကီၢ်န့ၣ်အိၣ်ဒ်န့ၣ်, ယမ့ၢ်တတဲအဂ့ၢ်အကျိၤဘၣ် ဘၣ်ဆၣ်သနာ်က့ဒီး တၢ်ဝဲအံၤန့ၣ် အဆဲးမၤသး, ယမ့ၢ်ပဲာ်ယထးခိၣ်ဒၣ်လဲာ်ခဲအံၤန့ၣ် တမ့ၢ်လၢအကလီၤမၢ်ဘၣ်, အိၣ်ဒၣ်လၢအကဒိၣ်ထီၣ်ဒီးအကနးထီၣ်လီၤ. နတပ့ၤဘၣ်ဒီးဒိၣ်ထီၣ်လီၤ. နပ့ၤဒီးဒိၣ်ထီၣ်လီၤ. တမ့ၢ်လၢအဘှါရှဲဘၣ်. သနာ်က့အံၤန့ၣ် အိၣ်ဒၣ်လၢယတဲဖျါထီၣ် ယဒုးသ့ၣ်ညါသု ဂ့ၤကတၢၢ်လီၤ အဝဲန့ၣ် နတဲဖျါထီၣ်န့ၣ် ဘၣ်သ့ၣ်သုနီၤသုကထံၣ် ဘၣ်သ့ၣ်သုနီၤသုတထံၣ်လၢအကမ့ၢ် cancer ဘၣ်. သုကထံၣ်လၢအမ့ၢ်တၢ်ဂ့ၤ ခဲမုၢ်ဂီၤမး ယက့ၤတဲပျးက့ၤနၤ နတကျၢၤသံဘၣ်န့ၣ် တမံၤန့ၣ် တၢ်ဂုာ်တၢ်စိတၢ်ကမီၤခါအံၤန့ၣ် အကဲထီၣ်သးလၢပှၤကညီဖိကျါန့ၣ် လီၤတံၢ် နကထံၣ်လၢ တၢ်တခါအံၤအဂ့ၤ, နကထံၣ်လၢတၢ်တခါန့ၣ်အတဂ့ၤဘၣ်, နကထံၣ်ဒ်လဲၣ်ဒ်လဲၣ်န့ၣ် သနာ်က့န့ၣ်န့ၣ် တၢ်ဂုာ်တၢ်စိတၢ်ကမီၤန့ၣ် အကဲထီၣ်သးလီၤတံၢ်လၢပှၤကညီဖိ တဘၣ်ဂုာ်ဘၣ်ကဲထီၣ်ဝဲ ဘၣ်ဂုာ်ဝဲဒၣ်ခီ, တဂုာ်ဘၣ် နဖါတံၢ်တၢ်ဒိၣ်မူရၢန့ၣ် လဲၤမၤအီၣ်ဆၣ်ဒီး နပယီၤနမ့ၢ် online လၢစုပွဲဖီလာ် န့ၢ်က့လါတလါ တကလီၢ်က့ယိၤပိာ်မၤဒီး အကဒိၣ်ထီၣ်ကစုဒု ဒီးအဆၢကတီၢ်ကဟဲဝဲဒၣ်လၢ အကဒိၣ်တလၢလၢနကဘှါရှဲက့ၤအီၤတန့ၢ်လၢၤဘၣ်, ဒီးတုၤဒၣ်လဲာ်လၢ ပှၤကညီ တၢ်ပၢၢ်ဆၢတၢ်ဂဲၤပျုၢ်ဂဲၤဆှဲန့ၣ် ကသဲၣ်ဖးအါထီၣ် ကဟးဂူာ်ဟးဂီၤအါထီၣ်န့ၣ် သ့ဝဲဒၣ်န့ၣ်လီၤ. ဒီးသဲၣ်ဖးသ့ မ့ၢ်မိၣ်သးသဲၣ်ဖး သဲၣ်ဖးသ့ဝဲ တၢ်လၢတၢ်ဂုာ်တၢ်စိတၢ်ကမီၤမ့ၢ်ကဲထီၣ်သး တၢ်လီၢ်တပူၤလၢ်လၢ်န့ၣ် ခီဘိန့ၣ် တၢ်သွံၣ်န့ၣ် ဘၣ်ယွၤလီၤ. မ့ၢ်တယွၤလီၤလၢပှၤသုးဖိအကျါဘၣ်, မ့ၢ်တယွၤလီၤလၢပှၤထံဖိကီၢ်ဖိအကျါဘၣ်ဒီး ကယွၤလီၤလၢပှၤလၢအဂုာ်တၢ်စိတၢ်ကမီၤသ့ၣ်တဖၣ်အကျါ တမ့ၢ်လၢ ယကိးလၢပှၤကညီန့ၣ် ကဘၣ်အ့ၣ်လိာ်ဝးလိာ်သး မၤသံမၤဝီလိာ်သးဘၣ်. ပဘၣ်မၤဝဲ မ့မ့ၢ်လၢနတဲဒၣ်ပိစၢ်ဝဲအံၤန့ၣ် နအဲၣ်ဒိးထီဒါပှၤဒုး နတိတၢ်ခီ ပှၤတဝၢတတီၤဂ့ၤတီၤဂ့ၤ တပူၤလၢ်လၢ်လၢတၢ်ဂုာ်တၢ်စိတၢ်ကမီၤကဲထီၣ်သးန့ၣ် တၢ်သွံၣ်န့ၣ် ထီဘိန့ၣ်ယွၤလီၤ. မ့ၢ်တၢ်သွံၣ်တယွၤလီၤဘၣ်န့ၣ် ကကဲသးသ့ထဲတခါလၢ တဂၤန့ၣ် ကဘၣ်စံၣ်က့ၤ, တဂၤန့ၣ် ကဘၣ် ဆှီးက့ၤ, မ့ၢ်တဆှီးဘၣ်ဒီး နမ့ၢ်သ့ၣ်ညါတၢ်ဂ့ၢ်ဝဲန့ၣ် ဝံၤလီၤမး, သုမ့ၢ်တသ့ၣ်ညါလီၤတၢ် သုမၤတၢ်ကမၣ်ဘၣ်ဒုး တလိၣ်ဆှီးဘၣ်. အဝဲန့ၣ်ကယွၤလၢသုသွံၣ်လီၤ. တၢ်ဂ့ၢ်ကီတအိၣ်ဘၣ်. သုးက့နွံပူၤ, သုးက့နွံပူၤန့ၣ် ကီၢ်ခိၣ်ဘိၣ်မၠးသံဝံၤအလီၢ်ခံန့ၣ် ပသုးခိၣ်ကျၢၢ်မးနီၤ, ကီၢ်ခိၣ်ဒီးသုးခိၣ်ကျၢၢ် ဘိၣ်မၠးသံဝံၤအလီၢ်ခံန့ၣ်န့ၣ် သုးက့နွံပူၤန့ၣ် အိၣ်ဒီးပှၤလၢအဂုာ်တၢ်စိတၢ်ကမီၤအိၣ်, ပှၤလၢအဲၣ်ဒိးဆီလဲဝဲဒၣ်ကီး status quo, အဲၣ်ဒိးဆီတလဲတၢ်အိၣ်သး အဲၣ်ဒိးဟံးအါထီၣ်တၢ်စိတၢ်ကမီၤန့ၣ်အိၣ်, ဒီးအကတၢၢ်န့ၣ်မၤသးဒ်လဲၣ်. အကတၢၢ်န့ၣ်တဂၤန့ၣ် လီၤကစဲးလၢပံာ်တၢ်ဆူၣ်လိၤ, အဃိန့ၣ်န့ၣ် ဒ်န့ၣ်လီၤ. ခဲအံၤန့ၣ် ခီပညီန့ၣ်န့ၣ် တၢ်ဝဲအံၤန့ၣ်မ့ၢ်ဆဲးလဲၤသးဒီး အကတၢၢ်န့ၣ် အတဂ့ၤဘၣ်. အကတၢၢ်န့ၣ် တၢ်သွံၣ်န့ၣ်ကဘၣ်ယွၤလီၤ. အဃိန့ၣ်န့ၣ် ဒီပုၢ်ဝဲၢ်သ့ၣ် တၢ်သွံၣ်ကဘၣ်ယွၤဝဲ, မ့ၢ်နသီၣ်တၢ်ပိၢ်ဝဲအံၤ လၢနကသီၣ်လၢတၢ်သွံၣ်ယွၤအကျဲလီၤဒီး မတၤလဲၣ်လၢအဒုးအိၣ်ဒီးတၢ်သ့ၣ်တဖၣ်အံၤ မတၤလဲၣ်လၢအမၤသ့ ဒီးဟ့ၣ်ဂံၢ်ဟ့ၣ်ဘါဝဲတၢ်သ့ၣ်တဖၣ်အံၤကဲထီၣ်သးန့ၣ်, နမ့ၢ်ကွၢ်တၢ်လၢ BGF န့ၣ် အမူလၢကျဲဒ်လဲၣ်. BGF န့ၣ် အမူလၢအဝဲသ့ၣ်တၢ်မၤ BGF န့ၣ် မူလၢပယီၤနီၤ, က့ၤမၤသကိးတၢ်ဒီးပယီၤဒီး မူဝဲလၢပယီၤ, ပယီၤလုၢ်အီၣ်ဒီး ပျုၢ်ဧါ. PC မး, PC နာ်က့ဒ်န့ၣ်လီၤ. PC လၢညါန့ၣ် မၤသ့ၣ်တကဲမုၢ်မဆါတနံၤညါ သ့ၣ်တအိၣ်လၢၤဘၣ်. PC မူဝဲဒ်လဲၣ်, PC မူဝဲလၢတၢ်မၤမုၢ်ကျိၤဝဲၤကွာ် အသူအိၣ် အဝါအိၣ် အဃးအိၣ် အိၣ်ကလုာ်ကလုာ်. ဒီးမ့ၢ်ကွၢ်တၢ်ဂ့ၢ်လၢကဲထီၣ်သးလၢပှၤလဲၤခးသံဝဲဒၣ်သုးခိၣ် နွံသၢဖျၢၣ်သုးခိၣ်တဂၤန့ၣ် ဒၣ်လဲာ်န့ၣ် တၢ်ကစီၣ်အဖီခိၣ်န့ၣ် personal problem န့ၣ် အနီၢ်တဂၤတၢ်ဘၣ်ဂ့ၤဂီၢ် personal problem တဲဝဲ ဆဲးတိၢ်ဆဲးခွဲးလိာ်သး သီဒီးသီလၢကီၢ်လၤဝါကျိာ် ပူၤတိၢ်ပူၤတိၢ်ဒီး အသွံၣ်ခီ မိၣ်သးဆိးတဝံၤမ့ၢ်အီၤလဲၤမၤလံဘ့လဲၤလဲၤဒီးဝဲခါအံၤ ပှၤလၢ အဃိန့ၣ်န့ၣ် ပမ့ၢ်ကွၢ်လၢ KTLA တခီန့ၣ် အမူလၢကျဲဒ်လဲၣ်. သီထီၣ်လံ KTLA အလီၤဆီဒီး PC အလီၤဆီဒီး BGF န့ၣ် KTLA ဃီန့ၣ် အမူဝဲဒၣ်လၢကီၢ်ချၢတၢ်မၤစၢၤ မ့ၢ်လီၤတံၢ် အခီပညီဒ်လဲၣ်, အခီပညီန့ၣ် ကီၢ်ချၢတၢ်မၤစၢၤ မ့ၢ်တဟဲနုာ်လီၤနီတမံၤဘၣ်န့ၣ် KTLA အမူတသ့ဘၣ်. အခီပညီလဲၣ်, အခီပညီန့ၣ် တၢ် ပြဿနာ တၢ်ဂ့ၢ်ကီလၢကဲထီၣ်ပှၤကညီဖိကျါအံၤန့ၣ် ပှၤလၢ ခီဖျိလၢနမၤဖျီပြၢတၢ်အဃိန့ၣ် ပှၤကီၢ်ချၢအံၤ အတကျၢၤဘၣ် မ့ၢ်ကျၢၤမ့ၢ်သ့ၣ်ညါနဂ့ၢ်နကျိၤန့ၣ် တပာ်နၤလၢစရီပနီၣ်တဂၤဘၣ် နသ့ၣ်ညါလီၤသး. ပှၤကညီဖိလၢကီၢ်ချၢအံၤန့ၣ် အခီပညီ ပမ့ၢ်တပတုာ်ဂ့ၤ တၢ်ဘုၣ်ဝဲဒၣ် cancer အစဲးဝဲဘၣ်န့ၣ် တၢ်သွံၣ်အံၤကအိၣ်လၢပစုပူၤ. တဲဝံၤမး တမ့ၢ်လၢ ဖါတံၢ်ကက့ၤ တဲပျးက့ၤနၤ မ့ၢ်တကျၢၤဘၣ်. ကဝၤလီၤဒီးကမၤသံမၤဝီလိာ်သးဘၣ်. နၤဒီးယၤလီၤ ပကဘၣ်မၤသံလိာ်သး. ထီဘိန့ၣ် အကတၢၢ်န့ၣ် တၢ်သွံၣ်န့ၣ်ဘၣ်ယွၤလီၤ. ဘၣ်ယွၤဝဲ ဘၣ်ယွၤဝဲ တၢ်ခါအံၤလီၤတံၢ် တၢ်သွံၣ်ဝဲဟီန့ၣ် ဒုၣ်ဒါဒုးနပာ်လၢတံၤသကိးသ့ဝဲလဲၣ်နၤ ပျုၢ်ဧါ ဖါတၢ်သူ. အဃိန့ၣ် ယ suggest ဒ်လဲၣ်, ယၤတဂၤယတၢ်ထံၣ်န့ၣ် suggestion န့ၣ် အိၣ်ခံထံၣ်တၢ်လၢကဘၣ်မၤသးခဲအံၤန့ၣ်, နီၣ်ဂံၢ်တၢတထံၣ်န့ၣ် သုးခိၣ်ကၠီၤသဲးကဘၣ်ဟဲပာ်ဖျါထီၣ်က့ၤအသး. ယကရှဲပၠးနၤခဲမုၢ်ကၠီၤသဲး. ဖဲလဲၣ်တပၤလဲၣ်. သုးခိၣ်ကၠီၤသဲးန့ၣ် ခဲအံၤန့ၣ် ကဒုကယီၢ် မ့ၢ်တဲလိၤလိၤန့ၣ် အဃိန့ၣ် လၢ KTLA တပၤန့ၣ် ယထံၣ်ပှၤရှဲန့ၢ်အလံၤပရၢသဲးဝဲကၠီၤသဲး အထုးထီၣ်အလံၤသဲးမတၤသဲး တၢ်ပာ်ဖျါသဲးမတၤသဲးန့ၣ် အအိၣ် နီၢ်ကီၢ်ကၠီၤသဲးကွဲးဧါတကွဲးဧါ ပတသ့ၣ်ညါဘၣ်. သနာ်က့လီၤတံၢ်တမံၤအီၤန့ၣ် ပှၤအသီတဒူၣ်လၢပသ့ၣ်ညါလၢ KTLA အံၤန့ၣ် ပာ်ဂံၢ်ပာ်ဘါဒီးအသးသမူန့ၣ် မ့ၢ်တဲတၢ်ကတိၤလၢန့ၣ် ပာ်ဂံၢ်ပာ်ဘါဝဲကၠီၤသဲးဖးဒိၣ်. အဃိန့ၣ် သုးခိၣ်ကၠီၤသဲးမ့ၢ်ဟဲဆၢထၢၣ်ဖျိဖျိဖျါဒီး ယနာ်သပှၢ်ကတၢၢ်န့ၣ် KTLA န့ၣ် ခီပညီန့ၣ် အတၢ်ဆၢထၢၣ်န့ၣ် ပကတဲလၢ KTLA န့ၣ် အတၢ်အိၣ်သးနီၢ်ကီၢ်န့ၣ်ကဖျါထီၣ်, တၢ်မ့ၢ်တၢ်တီန့ၣ်ကဟဲဖျါထီၣ်. တၢ်မ့ၢ်တၢ်တီဖျါထီၣ်လံမး နမဲာ်ချံမ့ၢ်တတဘှံးဘၣ် နထံၣ်ဝဲသးတၢ်သူ ကယီၢ်ဝဲလံတပၤ ကယီၢ်ဝဲလံတပၤ အပိၢ်စၢ်န့ၣ်ဟီန့ၣ် ကဲထီၣ်က့ၤတၢ်သဘံၣ်သဘုၣ်လၢပှၤကညီဖိကျါ. အဃိန့ၣ် သုးခိၣ်ကၠီၤသဲးအလီၢ်အိၣ်လၢကဘၣ်ဟဲပာ်ဖျါထီၣ်အတၢ်ဆၢထၢၣ်ဖျိဖျိဖျါန့ၣ် အဆၢထၢၣ်ဖဲလဲၣ်တကပၤလဲၣ် အတၢ်ဆၢထၢၣ်အိၣ်ဒ်လဲၣ်. မ့ၢ်တဆၢထၢၣ်ဘၣ်ဒီး အဝဲအံၤန့ၣ် တၢ်သဘံၣ်သဘုၣ်လၢကဟဲကဲထီၣ်သးခါဆူညါခါဆူညါန့ၣ် ကအိၣ်စ့ၢ်ကီးလၢသုးခိၣ်ကၠီၤသဲးအခိၣ်သၣ်ဃံလိၤ. ဖဲအံၤန့ၣ် ပှၤပျုၢ်ဟးပာ်ဒံးပာ်ကမၣ်ဝဲတလံၣ်သုနၤဝဲ ဖိသ့ၣ်လံၤသ့ၣ် KTLA အလီၤဆီဒီး PC အလီၤဆီဒီး BGF ဒ်လဲၣ်. KTLA န့ၣ် အမူထဲဒၣ်လၢ ကီၢ်ချၢတၢ်မၤစၢၤ အခီပညီန့ၣ် ပဝဲဒၣ်ကီၢ်ချၢသ့ၣ်တဖၣ်အံၤန့ၣ် ပကဲထီၣ်က့ၤဝဲဒၣ် ပအဲၣ်ဒိးဆီၣ်ထွဲတၢ်အဂ့ၤအမ့ၢ်ဒၣ်ဟီ တမ့ၢ်လၢယတဲလၢပှၤကညီကီၢ်ချၢအအၢအသီတမ့ၢ်ဘၣ်. သနာ်က့န့ၣ် ပမ့ၢ်ကွၢ်ဝဲဒၣ် KTLA န့ၣ် တၢ်ဂဲၤပျုၢ်ကစၢ် တၢ်ဂုၤတၢ်ဆိၣ်တၢ်ကမၤဝဲန့ၣ် အဘၣ်ဘျုးမတၤတဂၤလဲၣ်. အဘၣ်ဘျုးတၢ်ပၢၢ်ဆၢဧါ, အဘၣ်ဘျုးတၢ်နီတမံၤဘၣ်. မ့ၢ်ဘျီၣ်ဒီး ဘၣ်ဘျုးအိၣ် ပှၤတဂၤလီၤ လၢအဒုးအိၣ်ထီၣ်တၢ်အံၤန့ၣ်, ပှၤတဂၤလီၤ အသးလီၤအါဒီးအစိကမီၤအံၤန့ၣ်, ပှၤတဂၤလီၤ အဲၣ်ဒိးဆီတလဲ တမှံတဲနါစူၤတၢ် ကက့ၤမၤနၤဟဲကီး တၢ်မၤ accusation ပှၤကညီအါဂၤ ပံးတၢ်တန့ၢ်ဘၣ်. အဝဲ KNU အခိၣ်နၢ်သ့ၣ်တဖၣ်န့ၣ် NCA ကအံးကဘၣ်, သနာ်က့ဒီပုၢ်ဝဲၢ်သ့ၣ် ပမ့ၢ် NCA လဲၤထီၣ်အိၣ်ဖှိၣ်ကဒါဒီးလံ အဖါတၢ်သူနပျုၢ်ဧါ. နနၢ်ပူၤတဘှံး နမဲာ်ချံတဘှံးဧါ. နသူၣ်တဘှံး နသးတဘှံး သုတဘှံး ဒီဒူၣ် သုသူၣ်တဘှံး သးတဘှံး မဲာ်ချံတဘှံး ဒီးဆှၢဒီမျိုးဒီမျိုးလၢ် နတၢ်န့ၣ် ပယီၤစခါသ့ၣ်တဖၣ်လၢပှၤ ပှၤထီၣ်န့ၢ်, ဒီးခဲအံၤန့ၣ်ထီၣ်မဟါကန့ၣ်ထီၣ်န့ၢ်တဖျၢၣ်, ပသ့ၣ်ညါလံ နဟံးန့ၢ်ခီၣ်တဃာ်ယါန့ၣ်တၢ်လီၤ. သုသီထီၣ်န့ၣ်တၢ် တလိၤကျဲနီတစဲးဘၣ်န့ၣ် ဖျါရှဲရှဲလီၤဒီး KTLA ပဝဲဒၣ်ကီၢ်ချၢအံၤန့ၣ် ပမ့ၢ်တမၤမူဘၣ်ဒီး KTLA န့ၣ် အမူတသ့ဘၣ်. မူန့ၢ်ဝဲလဲၣ် ကကီၢ်ချၢလၢ ပှၤတီခိၣ်ရိၣ်မဲဒၣ်လၢကီၢ်ချၢလဲၣ်, ပျုၢ်ဧါ. ကီၢ်အမဲရကၤဒီဘ့ၣ်မး ကီၢ်အမဲရကၤ government ဒၣ်လဲာ်မး တထီၣ်ခးဘၣ်ပှၤလၢ မ့ၢ်အီၤလဲၣ်မး မ့ၢ်အီၤလဲၣ် ဖီၣ်ဂၤပျံၤတရၢန့ၣ် တဟ့ၣ်ဝဲတၢ်မၤစၢၤနီတဂၤဘၣ် ဖးတၢ်သူနနၢ်ကၠိသံ ပတၢ်ပၢၢ်ဆၢဘၣ် အဒုးမၤအါထီၣ်တၢ်လီၤမုၢ်လီၤဖးအီၤ အတမၤဆူၣ်ထီၣ်ဝဲတၢ်ပၢၢ်ဆၢဘၣ်. နဒုးအိၣ်ထီၣ်အသီတဖုဒီး မနုၤကဆူၣ်ဘၣ်လဲၣ် တဆူၣ်ထီၣ်ဘၣ်. ဆူၣ်ထီၣ်ဝဲနပှၤအါထီၣ်ဒီဒူၣ်ဒီး အခဲအံၤပပှၤဒီဒူၣ်ဝဲ နသ့ၣ်ညါ ပှၤသုးဖိန့ၣ် အအိၣ်ဒၣ်ဖဲန့ၣ်တကွဲးလၢဒုးဒၣ်ခဲ နတဲနါကၠိဒၣ် နအိၣ်ဖဲန့ၣ်တကွဲး နက့ၤလီၤကွၢ်လၢနကစၢ်မး လၢ KTLA မ့ၢ်နီၤ လၢအံၤတပၤဒီးကဖီၣ်ဂၢၢ် အခီပညီန့ၣ်န့ၣ် တမ့ၢ်လၢ KTLA အိၣ်ဒီးအဃိန့ၣ် သုးန့ၣ်ဟဲအါထီၣ်တန့ၢ်ဘၣ်. အအိၣ်လီၤလီၤလီၤ အတဟဲအါထီၣ်ဘၣ်. နၤဒီးယၤပအိၣ်ကီၢ်ချၢအံၤန့ၣ် ပအိၣ်အ့စ့လီၤ ဒီဒူၣ် လၢကီၢ်ချၢနာ်က့အိၣ်အါထီၣ်ဒီဒူၣ် ပှၤမၤတၢ်ဖိနပျုၢ်ဧါ ဖးတၢ်သူ တၢ်ဘၣ်ဂ့ၤဂီၤအိၣ်ဝဲသုဝဲဒၣ်သုတဖှဲးန့ၣ် သုကီၢ်ကမျၢၢ်စ့ သုကပှ့ၤကျိခးကဘီတၢ် ခးကဘီယူၤ ခးကဘီဖီဧါ လီၤမုၢ်လီၤမၢ်ကၠီမး သုပီလီၤသုသးန့ၣ် ယတအဲၣ်ဒိးယၢၤထီၣ်ဘၣ်ဃီ သုနနၢ်ဟူဧါ တၢ်ဆိကမိၣ်ပျုၢ် နမူကသံၣ်မူကသီ တၢ်သူလီၤ တဲဝဲပှဲၤန့ၣ်လီၤ. တဲဝဲပှဲၤန့ၣ်ဒီး ယကတဲက့ၤယဲ တၢ်လၢဖးတၢ်သူတဂၤအံၤ ပှၤဆှၢန့ၢ်ယၤ အတၢ်ကတိၤဂၤတဘျုးဧါ အဃိန့ၣ် ယအဲၣ်ဒိးတဲဒ်လီၤ. ပှၤကူဖိပှၤကညီဖိသ့ၣ်ထီဘိန့ၣ် ယတဲသုလီၤ. ကွၢ်တၢ်မ့ၢ်ထံ ဆိကမိၣ်တၢ်မ့ၢ်သ့ လဲၤတၢ်လၢတၢ်မ့ၢ်တၢ်တီကျဲ ကစၢ်ယွၤတအဲၣ်ဘၣ်. တၢ်လၢတၢ်ဘျၣ်မၤနၢၤတၢ်တီန့ၣ် လ့ၤတက့ၤ ကစၢ်ယွၤတအဲၣ်ဘၣ်. ဆၢကတီၢ်မုၢ်မဆါတနံၤညါအံၤ တဒ်သိးလၢအပူၤကွံာ်ဘၣ်. လၢအပူၤကွံာ်ပူၤကွံာ်န့ၣ် တၢ်ဘျၣ်မၤနၢၤတၢ်တီန့ၣ် ဆၢကတီၢ်မုၢ်မဆါတနံၤညါ ပကဘၣ်ထုးဖျါထီၣ်က့ၤလီၤ. တၢ်လၢတၢ်ဘျၣ်န့ၣ် ကဘၣ်အိၣ်ဝဲလၢတၢ်ဘျၣ်အကျိၤလီၤ. ခဲအံၤန့ၣ် ယသးအိၣ်အဲၣ်ဒိးတဲပှၤကညီဖိကိးဂၤဒဲး ပှၤကညီဖိ ပှၤကညီဖိကိးဂၤဒဲးန့ၣ် ကဘၣ်အိၣ်ဒီးတၢ်သူၣ်ဆးသးဆး, တၢ်နာ်ယွၤ, တၢ်ဒိးသန့ၤသးလၢကစၢ်ယွၤ, တၢ်အဲၣ်ယွၤပျံၤယွၤ, ကဘၣ်အဲၣ်တၢ်တီတၢ်လိၤ. ခဲအံၤန့ၣ် ကစၢ်ယွၤန့ၣ် ဃုထၢကျဲလၢ ကမၤန့ၢ်က့ၤပှၤကညီဖိအထံကီၢ်န့ၣ် လိၣ်ဘၣ်ဝဲတၢ်တီတၢ်လိၤ တၢ်မ့ၢ်တၢ်တီ, တလိၣ်ဘၣ်ပှၤကဘျံးကဘျၣ်ဒ်သိးဒီး နဖးတၢ်သူဖးတၢ်ဒိၣ်မူမတၤဒဲးဘၣ်. ယအဲၣ်ဒိးတဲသု အဝဲသ့ၣ်န့ၣ် သီၣ်ထီၣ်ဝဲဒ်လဲၣ်, ပာ်ဒ့ၣ်ပာ်ကမၣ်ဝဲဒၣ်လၢ ပှၤကီၢ်ချၢန့ၣ် ခီဖျိလၢထီၣ်ခးဝဲဒၣ် အဝဲဒၣ် KTLA အဃိန့ၣ် KTLA အိၣ်မူဝဲသ့, ပှၤဟံးတၢ်စိတၢ်ကမီၤဂုာ်န့ၢ်ဆူၣ်ပျိန့ၢ်ဆူၣ်တၢ်စိတၢ်ကမီၤတဂၤအံၤန့ၣ် ပှၤတဂၤလီၤ. အဃိန့ၣ် ပှၤတဂၤန့ၣ် တမ့ၢ်ဂုာ်န့ၢ်ဆူၣ်တၢ်စိတၢ်ကမီၤတၢ်အဝဲကၠီဒုဘၣ်. ပှၤတဂၤန့ၣ် ဖုကစၢၢ်မတၤသ့ၣ် ဒီးတံၤသကိးမတၤသ့ၣ် ရမ့ၢ်တအိၣ်ဘၣ်န့ၣ် နပှၤတဂၤန့ၣ် အဆၢထၢၣ်တန့ၢ်ဘၣ် သုဘၣ်သ့ၣ်ညါ ပှၤထုးထီၣ်ဝဲလၢ တၢ်ပၢၢ်ဆၢပူၤ, ဒီး အိၣ်ဒၣ်ပှၤကတီၢ်လီၤပြံပြါအီၤဒီး ပှၤကဟံးထီၣ်အဂ့ၢ်ဝီဒီး ပှၤကထုးပြါက့ၤအပှၤဒီး ပှၤကဟံးထီၣ်အဂ့ၢ်ဝီ, ခီဖျိလၢပအိၣ်အဃိန့ၣ်, ခီဖျိလၢပအိၣ်အဃိန့ၣ် ပဆီၣ်သခူထီၣ်က့ၤ, တဘၣ်သူၣ်ဆံးသးဂီၤဘၣ်, မၤဂီၤ, တၢ်မၤန့ၣ် ပမၤဒီးလဲၤလီၤ. အဃိန့ၣ် ပမၤဒီးလဲၤလီၤ သုတထံၣ်ဧါ. အဃိန့ၣ် အဝဲသ့ၣ်န့ၣ် အိၣ်ဒီးတၢ်သူၣ်ကိၢ်သးဝး, မ့မ့ၢ်လၢလီၢ်ခၢၣ်သးအပှၤတဂၤန့ၣ် တဲဝဲတဘူၣ်ဘၣ်, ဒ်သိးဖါတၢ်သူတဲအံၤ, မ့ၢ်တဲဝဲဖုကစၢၢ်ပှီၤနကွၢ်ကိးက့ၣ်ဂီၤထံၣ်ဧဲ အ information အိၣ်ဒီဒူၣ်ဒီး ဖါတၢ်သူနာ်က့ လၢ အပူၤဝဲမဟိကီး, ယတဲလၢယ ကမၤကျိခးကဘီယူၤန့ၣ် ယပျၢ်လၢလဲၤပူၤတစဲးဖိန့ၣ် အဝဲသ့ၣ်ဒီး KOA မတၤဒၢန့ၣ် တီၢ်ထီၣ်ဝဲဒၣ်လၢဝဲကၠီဒု မ့ၢ်ကပှ့ၤကျိခးကဘီယူၤဧါမတၤ, ကျိခးကဘီယူၤတခိၣ်မးခွံကလီၤလဲၣ်, အချံတဖျၢၣ်တကလီၤလီၤ. က့လဲၤလီၤတၢ်န့ၣ် က့ dollar ခွံကလး တကလီၢ်န့ၣ် လဲၤဖဲလဲၣ် က့ရၢန့ၣ်, သးအဲၣ်ဒိးသံကွၢ်သု, သုဆိကမိၣ်ယတသ့ၣ်ညါထွဲဘၣ်ယါန့ၣ်ဧါ. အဃိန့ၣ် ပှၤမၤစၢၤတၢ်ဖိသ့ၣ်တဖၣ်န့ၣ် ကွၢ်တၢ်မ့ၢ်ထံ သုမၤစၢၤတၢ်န့ၣ် ဝဲ ပှၤတဲပှၤလၢပှၤဝဲကၠီၤဒုလီၤ, ကျိပိၢ်ရုရုလီၤ. လၢအပူၤကွံာ် သုးက့ယဲၢ် ကျိသီၣ်ရုရုလီၤ. ပှၤတ့ထီၣ်ဟံၣ်ဒိၣ်ကျိၤသွါရးမး. တၢ်ကတိၤဝဲန့ၣ် အိၣ်တြီဃာ်လၢပနၢ်ပူၤလၢပခိၣ်နူာ်ကိးပူၤလၢပှဲၤလီၤ. န့ၣ် ယအဲၣ်ဒိးတဲ အခဲအံၤန့ၣ် ဖါတၢ်သူမၤသီၣ်ထီၣ်သးလၢ KTLA န့ၣ် အိၣ်မူဝဲသ့လၢဝဲကၠီၤဒုဝံၤဒီးအိၣ်ဒီးပှၤစှၤလီၤ. OK, ပှၤမ့ၢ်စှၤန့ၣ် သုးခိၣ်အဲၣ်စ့ဝါလဲၤလီၤတၢ်တပျိၤပျိၤန့ၣ် အိၣ်မူဝဲကသ့ဧါ, သုဘၣ်သ့ၣ်ညါနီၤ, သုဘၣ်ဆိကမိၣ် လဲၤလီၤတၢ်တပျိၤပျိၤလၢသုးက့ဃုန့ၣ် ခီလီၤတၢ်န့ၣ် အပှၤမ့ၢ်စှၤန့ၣ် အိၣ်မူဝဲကသ့ဧါ, အိၣ်မူဝဲတသ့ဘၣ်. နကလဲၤလီၤပှၤ 200, 300 လီၤ, နအိၣ်မူတသ့ဘၣ်. ခီဖျိလၢပှၤအိၣ်အဃိန့ၣ်, ပှၤအိၣ်ဒီးပှၤ ပှၤမၤသကိးတၢ်ဒီးပှၤခဲလၢာ်ခဲဆ့အဃိန့ၣ်, လဲၤတပျိၤပျိၤန့ၣ် လၢာ်ဃုာ်ဒီးကမျၢၢ်နီၤ, ယအဲၣ်ဒိးဆးပၠးလီၤသုဒ်န့ၣ်. အဃိန့ၣ် ဖါတၢ်သူတဲဝဲဒၣ်လၢ KTLA ဝဲအံၤန့ၣ် ကဲဝဲသးဒ်သိးဒီး cancer တၢ်ဆါတလိၣ်. အဃိန့ၣ် သးမ့ၢ်တတဲဘၣ်န့ၣ်ဒီး တလီၤမၢ်ဘၣ်. သးမ့ၢ်တဲဒၣ်လဲာ်အီၤတလီၤမၢ်ဘၣ်, လီၤမၢ်တန့ၢ်ဘၣ်, ဒိၣ်ထီၣ်ဃီ, ဒိၣ်ထီၣ်ဃီ. တၢ်လၢဒုၣ်ဒါန့ၣ် ဘၣ်ဒုၣ်ဒါလီၤ. ပှၤရဲၣ်န့ၣ် ကတိၤတၢ်လၢဒုၣ်ဒါအကျိာ်လီၤ. အဃိန့ၣ် ယအဲၣ်ဒိးတဲသု, ဝံၤဒီး ယကတဲသုဒီးတခါဒီး KNU ကရၢမိၢ်ပှၢ်န့ၣ် ထီဘိထီဘိန့ၣ် ဖီၣ်လီၤစုဒီးမ့ၢ် online လီၤ. အဃိန့ၣ် ပတဲသုတလီၢ်လီၤဒီး ပတဲတလီၢ်လီၤဒီး တတိၢ်ပျးယၤလဲၣ်. န Johnny န့ၣ် တလါ က့ကလီၢ် 60 န့ၣ် ပိာ်မးလီၤထၢဝဲ, က့တရၢန့ၣ် နပှ့ၤကျိခးကဘီယူၤန့ၣ်ဒီဒူၣ်ဒီး အဃိန့ၣ် တၢ်တရၢန့ၣ် ဘၣ်မတၤလီၤတက့ၤတိၢ်ပျးဖုကစၢၢ်န့ၣ် တဲလၢဖုကစၢၢ် တဲနါစိၤတၢ် စံးကူကူၣ်သံလၢဖုကစၢၢ် နကူၣ်ဖုကစၢၢ်ချုးဘၣ် ဒ် နသးပှၢ်လံ. ပှၤတမၤကျဲဘၣ်ဒုး ဝဲနာ်က့ပတမၤကျဲက့ဘၣ်နီၤ, ပတမၤကျဲဘၣ်နာ်က့ ပယၤစဝ့တယဲတဘၣ်သိးဒီး သုဝဲသ့ၣ်တဖၣ်ဘၣ်. ပယၤစဝ့ ကအၢပတီၢ်တုၤလၢ သဝီတဖျၢၣ် သံၣ်မါတဂၤဒုးတအိၣ်ဘၣ်. အဃိန့ၣ် ယအဲၣ်ဒိးတဲယၤန့ၣ်လီၤ. အဃိန့ၣ် လီၢ်ခၢၣ်သးန့ၣ် တဲဝဲတဘူၣ်ဘၣ်, ပျၢ်လီၤဝဲဒၣ်လၢဖါတၢ်သူန့ၣ်, ဖါတၢ်သူန့ၣ် ဘၣ်မတၤလီၢ်ခၢၣ်သးမ့ၢ်သီၣ်ထီၣ်အကီၢ်ယါန့ၣ် တကၠိဖိ ဟံၣ်ဃီကဲၤထီၣ်ဝဲသု, သီၣ်ယါန့ၣ် မ့ၢ်ဘူၣ်သီၣ်ယါသိးဒီး ဖါတၢ်သူသီၣ်မ့ၢ်ဘူၣ်နတၢ်ဒိၣ်မူသီၣ်ဝဲယါန့ၣ်, တကၠိဖိဟံၣ်ဃီမ့ၢ်တကဲၤထီၣ်ဘၣ်, မ့ၢ်တဖျိးတဖိတမါဘၣ်, ကိးဖုကစၢၢ်လၢထွံၣ်ဒီး ပတအဲၣ်ဒိးမၤဟးဂီၤလီၤပသးဘၣ်, ပတအဲၣ်ဒိးဒုးလီၤပသးဘၣ်. ပအဲၣ်ဒိးလၢတၢ်ဃူတၢ်ဖိးန့ၣ် ကအါထီၣ် ကဒိၣ်ထီၣ် ကထီထီၣ်, ကလဲၤထီၣ်လဲၤထီ, ပကသ့ပာ်ဃူပာ်ဖိးလီၤပသး, ပအိးထီၣ်ကီၢ်သူလ့ၤ independent ကီၢ်သူလ့ၤသုးမုၢ်ဒိၣ်အံၤန့ၣ် ပအိးထီၣ်လၢကျဲလၢ အမ့ၢ်ဝဲဒၣ် one command တၢ်ကရၢကရိတဖုဃီ, တၢ်မၤတပူၤဃီ, တၢ်လဲၤကျဲတပူၤဃီ, ပကမၤန့ၢ်က့ၤပကီၢ်သဘျ့, ပကအိၣ်ဒီးပှၤတကလုာ်လၢအထံကီၢ် တၢ်စံၣ်ညီၣ်ပၢလီၤသးအဂီၢ်, တမ့ၢ်လၢပကမၤတၢ်ကရၢကရိတဖု ဝံၤတဖု တဖု ဝံၤတဖု တဖု ဝံၤတဖု, ပတလိၣ်ဘၣ်ဘၣ်တၢ်ယၤန့ၣ်, တၢ်လၢတၢ်ကရၢကရိန့ၣ် ထီဘိယတဲလီၤ, နကလဲၤထိၣ်နဖံဘၣ်ခိၣ်ဒီးကီၢ် ပှၤအိၣ်လဲၤဆံး, အခဲအံၤ လဲၤဆံးတအိၣ်နီတဂၤလၢၤဘၣ်, မ့ၢ်အီၤလဲၤအလဲၤဆံးတအိၣ်လၢၤဘၣ်, တၢ်မၤ အဝဲ ပၢတံၢ်ဃာ်ဝဲလၢတၢ်စိတၢ်ကမီၤဒီး ယီၢ်တံၢ်သံဝဲတၢ်စိတၢ်ကမီၤဒီး န့ၢ်ဝဲလီၤ. ဝံၤဒီး န NLD အပဒိၣ်တဖုန့ၣ် NUG ဧါ NU မတၤဒုလဲၣ် ကိးထီၣ်ဝဲ ဂုာ်ကျဲးစၢးဝဲလဲၤကူၣ်လီၤ. ထံကီၢ်ဂၤတသံမၤပျူၤတၢ်နီတမံၤဒံးဘၣ်. တသံမၤပျူၤတၢ်နီတမံၤဒံးဘၣ်. မ့ၢ်အီၤလဲၣ်တသံမၤပျူၤဝဲဘၣ်. လၢ NLD အီၤဒီးတသံမၤပျူၤဝဲဘၣ်. NLD ကဲထီၣ်က့ၤ အဝဲဒၣ်မတၤလဲၣ် အဝဲ NUG မ့ၢ်နီၤ. တၢ်ရဲၣ်တသံမၤပျူၤဝဲဒံးဘၣ်. သနာ်က့န့ၣ် ဟ့ၣ်ဂံၢ်ဟ့ၣ်ဘါဝဲ, မၤစၢၤဝဲ, ထံဆၢကီၢ်ဆၢနဲၣ်စးနီၤ, ပှၤလၢဃ့ၢ်မှံဟးဖျိးဒီးမၤစၢၤဝဲ, ထံဂၤကီၢ်ဂၤ, ကီၢ်အမဲရကၤမၤစၢၤ, အခဲအံၤန့ၣ် ကီၢ်အမဲရကၤ အိၣ်ဒီးအတၢ်တီၤတၢ်ရဲၣ်တၢ်ကျဲၤ အဝဲဒၣ်ပကတဲဒ်လဲၣ်လဲၣ် အလံာ်တၢ်သိၣ်တၢ်သီတၢ်ဘျၢလၢထုးထီၣ်ဃာ်ဝဲန့ၣ်န့ၣ် အဝဲဒၣ် ထဲလိၤဒီးအီလိာ်ဒီးန့ၣ် မၤဝဲ ဘၣ်ဂီၢ်ကစီဒီလီၤ. ဒ်သိးသု တၢ်ဂ့ၢ်န့ၣ် သုတကမၣ်လိာ်သးတဂ့ၤ, တၢ်ထံၣ်န့ၣ် သုတကမၣ်လိာ်သးတဂ့ၤန့ၣ် ကလဲၤတၢ်တမံၤဃီန့ၣ် အိၣ်တီၢ်က့ၤလၢ အဝဲဒၣ်ဖးဒဲးဖၢၣ်န့ၣ် ကဘၣ် sign လီၤ. ပကီၢ်ခိၣ်ဖးဒဲးဖၢၣ် Joe Biden န့ၣ် ကဘၣ် sign လီၤ. Joe Biden မ့ၢ် sign ဘျီန့ၣ် နကီၢ်ပယီၤန့ၣ် မ့မ့ၢ်ပှၤအၢပှၤသီတရၢန့ၣ် ပျိးတဘျီဃီလီၤ. တဲပျံၤသုဘၣ်. မူတူစ့ဖိဧါ ကွဲၤထူဝ့အတၢ်ဒိၣ်မူဧါ Roger Khin ဧါ ပှၤလၢပိာ်မ့ၢ်အီၤလဲၤခံတရၢန့ၣ် ကျါ သုထံၣ်လီၤ. နီၢ်မုၣ်ဧါ ကၠီၤစတံဧါ ကျါ သုထံၣ်လီၤ. ခဲအံၤန့ၣ် ကီၢ်ခိၣ် ပ president တ sign န့ၢ်ဘၣ်အဃိန့ၣ် နာ်က့ယဲတမ့ၢ်ယ president ဘၣ်မ့ၢ်နီၤ. ယဟဲအိၣ်တမုာ် ယစီၤ citizen ပှၤတဟ့ၣ်ယၤဘၣ်ဘျီ ယတမၤယဲဘၣ်. ကမၤဂ့ၤကစၢ် citizen လီၤ ဃးဃ့ဧါ. ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ဒ်သိးဖါတၢ်သူတဲဒၣ်မုၢ်ဂီၤန့ၣ် အနီၢ်ကီၢ်န့ၣ် အတၢ်ကိၢ်သူၣ်ဂီၤသး အတၢ်မံတန့ၢ်ဂဲၤတန့ၢ် အတၢ်ဝဲကၠီၤဒုရၢန့ၣ် အိၣ်လၢအသ့ၣ်ဝဲသူၣ်ကံၢ်သးလဲပူၤ ကဘၣ်တဲဝဲ. အနီၢ်ကီၢ်န့ၣ် cancer တၢ်ဆါန့ၣ် အိၣ်လၢအဝဲသ့ၣ်အိၣ်ဃီ ဖိသ့ၣ်လံၤသ့ၣ် ယအဲၣ်ဒိးတဲသု cancer တၢ်ဆါန့ၣ် အိၣ်လၢ KNU ပူၤန့ၣ် ဘၣ်မနုၤလၢ ယဘၣ်တဲလၢအိၣ်လၢ KNU ပူၤလဲၣ်. KNU န့ၣ် အတၢ်ဆါလၢအမ့ၢ်ဝဲဒၣ် cancer တၢ်ဆါလၢ NCA တဘ့ၣ်န့ၣ် မ့ၢ် cancer တၢ်ဆါလီၤ. ထုးဖျဲးဝဲအီၤတသ့ဘၣ်, မၤဝဲတဘၣ်နီတကၠိၢ်ဘၣ်, အတၢ်စွဲကးအီၤန့ၢ်လံ. ဘၣ်မနုၤလၢယဘၣ်တဲစွဲကးန့ၢ်လဲၣ်. ကျိၣ်စ့လၢပှၤဟ့ၣ်လီၤနၤ ကကွဲၢ်တဖၣ်ကကွဲၢ်, မုၢ်ကျိၤဝဲၤကွာ်လၢပှၤဟ့ၣ်လီၤနၤ, ကျဲမုၢ်ကျဲဘိလၢပှၤဟ့ၣ်နၤတၢ်ခွဲးတၢ်ယာ်, တ့ထီၣ် ကၢ်သိးဒီး နကွၢ်ဃိၣ်သၢဖျၢၣ်ကျဲ စးထီၣ်လၢဃိၣ်သၢဖျၢၣ်တုၤလီၤလၢစ့ကၠံ, တုၤလီၤလၢစ့ကၠံန့ၣ် အဝဲန့ၣ်မတၤတဂၤဟံးမူဒါလဲၣ်, အဝဲန့ၣ် ဘၣ်ဃးလၢ ကျဲဝဲန့ၣ်န့ၣ် အဝဲတဂၤ ရွှေမော်, အဃိန့ၣ် တၢ်ခွဲးတၢ်ယာ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်မၤထူၣ်ဖျဲးက့ၤ NCA န့ၣ် လၢအဂီၢ်န့ၣ် တၢ်တအိၣ်နီတမံၤလၢၤဘၣ်န့ၣ် သ့ၣ်ညါဝဲ, သ့ၣ်ညါဝဲအဃိန့ၣ် အဝဲသ့ၣ်န့ၣ် ထုးထူၣ်ဖျဲးသးတတိၤဘၣ်. ဒီးခံမံၤတမံၤ မ့ၢ်ထုးထူၣ်ဖျဲးသးတလဲၤဖူလဲၤဘၣ် ပယီၤမုၢ်ဖိကံၣ်ဒုၣ်လၢယံၤ, အဂီၢ်လဲၤမးမးဒီး လၢဝ့ၢ်တကူၣ် နေပြည်တော် ဖၣ်အၣ်, ဝ့ၢ်တကူၣ် နေပြည်တော် ဖၣ်အၣ် ကွဲၤထူဝ့တဂၤန့ၣ် လဲၤထီၣ်ရီၤဒီး ပသ့ၣ်ညါဒီး ပအိၣ်လၢကီၢ်ချၢနာ်က့ နမၤဘၣ်ဝဲဆူလဲၣ်. အဃိန့ၣ် ပတဲတၢ်ရၢအံၤ တမ့ၢ်ပတဲနါစိၤတၢ်ဘၣ်, ပတဲလၢအိၣ်ဒီးအလီၢ်လီၤ. အဃိန့ၣ် ပယၢၤထီၣ်ပျးထီၣ်သုလီၤတံၢ်လီၤဆဲးဒီး မတၤတဂၤမၤ မုၢ်ကျိၤဝဲၤကွာ် မတၤတဂၤမၤကဲတီၤရ့တၢၣ် မတၤတဂၤမၤ မုၢ်ကျိၤဝဲၤကွာ် မတၤတဂၤမၤကဲတီၤရ့တၢၣ်န့ၣ် ပဆးပျးလီၤသုဝံၤလံဒီး အဃိန့ၣ် တၢ်လၢ NCA ဝဲန့ၣ်န့ၣ် တၢ်လၢ NCA လံာ်သၢဖျၢၣ်န့ၣ် ကဲဝဲဒၣ် cancer တၢ်ဆါ ဖးဒိၣ်လၢအဘၣ်ဝဲဒၣ် KNU ဒီတကယူၤညါန့ၣ် အဃိန့ၣ် ဘၣ်ဝဲပှၤတရၢန့ၣ်န့ၣ်ဒီး ပှၤတရၢန့ၣ်ဒုး သုနာ်အီၣ်ဖုကစၢၢ်ဧါ, သုမ့ၢ်တနာ်အီၣ်ခိးကွၢ်ဝံၤလီၤ. လၢ NCA cancer အဃိန့ၣ် အဝဲသ့ၣ်န့ၣ် ကသံဝဲကိးဂၤဒဲး ကသံဝဲလၢ cancer တၢ်ဆါန့ၣ် ကိးဂၤဒဲးလီၤ. လၢာ်ဃုာ်ဒီး ဖါတၢ်သူ ဝါသံစဖ့ၣ်မတၤဒီး သုခိးကွၢ်နီၤ ဖဲအကျါန့ၣ် ကပာ်ဒံးတဘျုးဂၤဒံး လၢကိးမံၤတဘၣ်အနၢ်တပၢၢ်ဘၣ်ဒီးန့ၣ် အဃိန့ၣ် ယအဲၣ်ဒိးတဲသုယၤန့ၣ် အဃိန့ၣ် ပဝဲဒၣ်ပ KTLA အံၤန့ၣ် ပဂဲၤဆၢထၢၣ်သူၣ်ထီၣ်ဆီလီၤ KTLA ဖါတၢ်သူတဲဝဲလၢ ကွၢ်ဖါတံၢ်ဝ့လ့ၣ်န့ၣ် အရည်အချင်း ပတီၢ်အိၣ်ထဲလဲၣ်ဒီး သုသ့ၣ်ညါလီၤ. သ့ၣ်ညါလီၤ ဖါတံၢ်ဝ့လ့ၣ်ဒုး ဖါတံၢ်ဝ့လ့ၣ်အရည်အချင်းဒုး ပှၤသ့ၣ်ညါလီၤ. ဘၣ်ဆၣ်သနာ်က့န့ၣ် ဆိကမိၣ်လၢဖါတံၢ်ဝ့လ့ၣ်ကခဲတဂ့ၤ ဒ်သိးဒီးပှၤသ့အပတီၢ်ထဲသိးဒီးဖါတၢ်သူမတၤ ဖါတၢ်ဒိၣ်မူမတၤအပတီၢ်န့ၣ်ဒုး ဖါတံၢ်ဝ့လ့ၣ်တဆိကမိၣ်ဒိၣ်ဒံးဘၣ်နီၤ. အဃိန့ၣ် ကဖးပျးသု ဘၣ်ဃးလၢ ပဝဲဒၣ် ပကီၢ်သူလ့ၤအ constitution နီၣ်ဂံၢ်ဃိးထံၣ်တထံၣ်ဒီး မဟါဂီၤန့ၣ် တုၤလၢနီၣ်ဂံၢ်နွံလံနီၤ. အဃိန့ၣ် ကဖးပျးသုနီၣ်ဂံၢ်ဃိး, နီၣ်ဂံၢ်ဃိးန့ၣ် ပှၤလၢအနုာ်လီၤဆူကီၢ်သူလ့ၤသုးမုၢ်ဒိၣ် အတၢ်ကရၢကရိအပူၤ ဒီးကဲထီၣ်သုးဖိတဂၤလၢ်လၢ်, ကနၣ်ဝံၤထံနီၤ, တဂၤလၢ်လၢ်န့ၣ် ကဘၣ်ထီၣ်ဝဲသုးဂ့ၢ်ဝီ, ကဘၣ်ထီၣ်ဝဲသုးဂ့ၢ်ဝီထံရူၢ်ကီၢ်သဲး, တၢ်, ထံရူၢ်ကီၢ်, ထံရူၢ်သုးဂ့ၢ်ဝီ ယဖးလံဂၤကမၣ်လၢ ကဘၣ်ထီၣ်ဝဲသုးဂ့ၢ်ဝီ, ကဘၣ်ထီၣ်ဝဲသုးဂ့ၢ်ခီၣ်ထံးခီဧါ, ဖးလံဒီးကွၢ်လံတကံဒီး, သုးဂ့ၢ်ခီၣ်ထံး, သုးအတၢ်သ့တၢ်ဘၣ်, သုးအတၢ်သ့တၢ်ဘၣ်, အတၢ်သိၣ်လိကိးဂၤဒဲး, ဒီးအလီၢ်မ့ၢ်အိၣ် အလီၢ်မ့ၢ်အိၣ်န့ၣ် ကဘၣ်ထီၣ်ဝဲသုးအတၢ် သုး အတၢ်သ့တၢ်ဘၣ် အတၢ်မၤလိလၢအပတီၢ်ထီထီၣ်ဒီး အဂုၤအဂၤတဖၣ်စ့ၢ်ကီးန့ၣ်လီၤ. အဝဲနီၣ်ဂံၢ်ဃိးထံၣ်ထံၣ်, အဃိန့ၣ် တၢ်အိၣ်ဒီးပတၢ်သိၣ်တၢ်သီလီၤ. ပှၤတဂၤလၢအလဲၤနုာ်လီၤလၢသုးပူၤလံန့ၣ် ကဘၣ်အိၣ်ဒီးသုးဂ့ၢ်ခီၣ်ထံး တၢ်သိၣ်လိသီလိ တဆီတဆီတဆီမးနီၤ. အဃိန့ၣ် ယအဲၣ်ဒိးတဲဒ်န့ၣ်, အိၣ်ဝဲဒၣ်တၢ်သိၣ်တၢ်သီ တၢ်သိၣ်လိသီလိ တဆီတဆီကဘၣ်လဲၤဝဲ, ထဲန့ၣ်မးဒီး လဲၤဝဲဒၣ်လၢထံဖိကီၢ်ဖိကမျၢၢ်ကျါမတၤဒီး ကမၤဝဲလူၤဒူၣ်ဆၣ်က့ၤဖဲ လူၤဒူၣ်နီၣ်မံစွဲမတၤဒီး နမၤဝဲတသ့တဘူၣ်ဘၣ်. အခဲအံၤန့ၣ် နကွၢ်ဃဲဃဲန့ၣ် ပှၤခိၣ်ပှၤနၢ်လၢ KNU ဒီးကိးလီၤသးလၢအဝဲကၠီဒုန့ၣ် မၤလူၤဒူၣ်နီၣ်မံစွဲလဲၤလဲၤ, ယအဲၣ်ဒိးတဲသုရှဲရှဲလီၤ ဖိသ့ၣ်လံၤသ့ၣ်, လူၤဒူၣ်နီၣ်မံစွဲဖးဖးလီၤ. အကစၢ်တသ့ၣ်ညါလီၤသးဘၣ်လၢအမၤလူၤဒူၣ်နီၣ်မံစွဲနီၤ. အဃိန့ၣ် ယအဲၣ်ဒိးတဲရှဲရှဲလီၤ. အဃိန့ၣ် ပှၤနာ်သံ, ဒ်သိးနဖါတၢ်သူမတၤရၢန့ၣ် အသ့လံမး, ထီၣ်ဘၣ်ကၠိလၢ ချၢၣ်ခိၣ်ကၠိဧါ မတၤကၠိဧါ ပှၤထီၣ်ချၢၣ်ခိၣ်ကၠိ, ယဖိဒိၣ်တဂၤ ထီၣ်ချၢၣ်ခိၣ်ကၠိကနၤယဲ ကီၤလၤဝါကျီၢ်ကနၤ မတၤဒုကျီၢ်ကနၤ, ယိၤကျီၢ်ကနၤ, ယိၤလီၤဒီးအိၣ်ဒၣ်ဘၣ်ဝါ, ကီၤလၤဝါဒီးဘျဲး, သူအီၤတသ့မးနီၤ. အဃိန့ၣ် ယအဲၣ်ဒိးတဲယၤန့ၣ်, အဃိန့ၣ် ပှၤကညီလၢနသူအီၤတသ့ဘၣ်န့ၣ် အူကလံၤနကနၣ် ဘၣ်ထိၣ်ထံကၠီၤထံက့ၤနီၤ. နီၣ်ဂံၢ်ခွံထံၣ်ထံၣ်, ကီၢ်သူလ့ၤသုးမုၢ်ဒိၣ် ခိၣ်နၢ် သိၣ်ဒူ ဖိတဂၤလၢ်လၢ်န့ၣ် ကဘၣ်သ့သ့ၣ်ညါဒီး ကဘၣ်သ့သ့ၣ်ညါဒီသဒၢလီၤအနီၢ်ကစၢ်, အနီၢ်ကစၢ်အသးဒီး မ့ၢ်တမ့ၢ် အတၢ်ကရၢကရိ ဒ်သိး တၢ်ခဲသူခဲဂီၤ တၢ်ခဲသူခဲဂီၤတၢ်, တၢ်မၤလီၤမုၢ်လီၤဖးတၢ်, တၢ်မၤ ဟးဂူာ်ဟးဂီၤတၢ်, သုတနုာ်လီၤဆူ တၢ်ကရၢကရိအပူၤ, ဒီး တၢ်ကရၢကရိအပူၤ, ဒီး အသိးအကျါတဂ့ၤအဂီၢ်န့ၣ်လီၤ. အဂီၢ်န့ၣ်လီၤ. အဝဲန့ၣ် နီၣ်ဂံၢ်ခွံထံၣ်ထံၣ်, အဃိန့ၣ်သုးဖိတဂၤလၢ်လၢ်န့ၣ် ကဘၣ်ဒီသဒၢလီၤ. အနီၢ်ကစၢ်သးဒီးအတၢ်ကရၢကရိ, အနီၢ်ကစၢ်သးဒီးအတၢ်ကရၢကရိအတၢ်ဖံးတၢ်မၤ, ဒ်သိးသု တၢ်ခဲသူခဲဂီၤ မုၣ်ကီၤလံၢ်ကၢ်သိးဒီး ပကတဲယဲလဲၣ်, ဖါတၢ်သူဝါသံၣ်စဖ့မနုၤသ့ၣ် သူဝဲတၢ်သ့ၣ်တဖၣ်န့ၣ် သုတနုာ်လီၤယီကျဲၣ်ကျီ, ဒီး ဝဲကၠီၤဒုတဂ့ၤန့ၣ် အဝဲသ့ၣ်န့ၣ် အဲၣ်ဒိးဝဲဒၣ်လၢ ပတၢ်သိၣ်တၢ်သီန့ၣ် ပထုးထီၣ်ဂၤဒ်န့ၣ် သုတနာ်ညီတၢ်တဂ့ၤ, သုတဘၣ်ဝဲကၠီၤဒုတဂ့ၤ. အဝဲန့ၣ်နီၣ်ဂံၢ်ခွံထံၣ်ထံၣ်, နီၣ်ဂံၢ် တဟါညါယကဖးစၢၤတုၤသုနီၣ်ဂံၢ်အထံၣ်ဆံလီၤ. နီၣ်ဂံၢ်တဆံန့ၣ် ပှၤလၢတအိၣ် လၢကီၢ်သူလ့ၤသုးမုၢ်ဒိၣ် အတၢ်ကရၢကရိအပူၤ, ဒီးပှၤလၢအတဘၣ်ဃး ဘၣ်ဒီးကီၢ်သူလ့ၤသုးမုၢ်ဒိၣ် အတၢ်ကရၢကရိ, ပှၤလၢထံချၢကီၢ်ချၢ, ပှၤလၢတၢ်ချၢတဂၤလၢ်လၢ်, တဂၤလၢ်လၢ် ပလံၤဂၤလဲၤတုၤဖဲလဲၣ်, တဂၤလၢ်လၢ် လၢအကနုာ်လီၤသံကွၢ်သံဒိး တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤတမံၤဂ့ၤတမံၤဂ့ၤန့ၣ် တၢ်မ့ၢ်တဒိးန့ၢ် တၢ်မ့ၢ်တဒိးန့ၢ်ဘၣ်တၢ်ပျဲလၢ ပဆှၢသုးပီးလီခိၣ်ကျၢၢ် မ့တမ့ၢ် ပဆှၢသုးမုၢ်ဒိၣ်ခိၣ်ကျၢၢ်ခံ မ့ၢ် သုးခိၣ်ကျၢၢ်ခံ အအိၣ်ဘၣ်ဒီးလ့ၤတက့ၤ လ့ၤတက့ၤ သုးခိၣ် သုးဖိ လ့ၤတက့ၤ သုးခိၣ်သုးဖိ လၢ တဖီၣ်လီၤ လၢ ကွၢ်လံၤဂၤယလဲၣ် ဖးလံၤတဘၣ်တပူၤယလဲၣ်န့ၣ် သုးခိၣ် သုးဖိ လၢတၢ်ဖီလာ်တဖၣ် တၢ်ဖီလာ်တဖၣ် ပျဲနုာ်လီၤ အဝဲသ့ၣ်ဖဲ အသးတသ့ဘၣ်န့ၣ်လီၤ. အဝဲန့ၣ် ရှဲရှဲဖိလီၤနီၤ. အဒိန့ၣ် အဲၣ်ဒိးတဲဟူဘၣ်က့ၤ သုးမုၢ်သံၣ်ဘိသ့ၣ်တဖၣ်ခဲလၢာ် ပှၤလၢကလဲၤနုာ်လီၤသမံသမိး အကလဲၤဃုခိထံတၢ်ဂ့ၢ်တၢ်ကျိၤ ဃုတၢ်ဂ့ၢ် တၢ်ဂ့ၢ်တခါလၢ်လၢ်နီၤ. အဝဲဒၣ် ပကတဲလဲၣ် တၢ်ဆၢကတီၢ်ခဲအံၤ ပှၤဂဲၤအီၣ် YouTube, ပှၤဂဲၤအီၣ် YouTube န့ၣ်ဒီး ဟးကနါစိၤတၢ် သမံသမိးနါစိၤတၢ်အါမး. အဃိန့ၣ် ခဲအံၤန့ၣ်ဒီး တၢ်ဂ့ၢ်န့ၣ်လၢတကြၢး အဝဲပာ်ဖျါဘၣ်န့ၣ်ဒီး သ့ၣ်ဝဲပာ်ဖျါထီၣ်ဝဲ တၢ်ဂ့ၢ်လၢတကြၢးမၤဘၣ်န့ၣ် မၤဝဲ. အဃိန့ၣ် အခဲအံၤန့ၣ် ဝဲပအိၣ်ဒီးတၢ်သိၣ်တၢ်သီလီၤ. ပှၤတဂၤလၢ်လၢ်လၢမ့ၢ်လဲၤနုာ်လီၤသုးတကရူၢ်ဂ့ၤတကရူၢ်ဂ့ၤ တၢ်ယ့တယ့ဂ့ၤတယ့ဂ့ၤန့ၣ် အကသံကွၢ်တၢ်န့ၣ် အဝဲန့ၣ် တၢ်ယ့မူန့ၣ် ကဘၣ်ဆှၢန့ၢ်အီၤ တၢ်ကစီၣ်လၢ ဝဲၤလီၢ်ခိၣ်, ဝဲၤလီၢ်ခိၣ်ထံၣ်ဃီလၢသုးခိၣ်ကျၢၢ်ခံ, သုးခိၣ်ကျၢၢ်တၢခံနီၤ, ကဘၣ်ဆှၢလၢန့ၣ်လီၤ. အဝဲန့ၣ် နုာ်လီၤသံကွၢ်သ့တသ့ နုာ်လီၤ သုးခိၣ်ကျၢၢ်ခံမ့ၢ်ဟ့ၣ်လီၤတၢ်ပျဲလၢ နုာ်လီၤသံကွၢ်သ့, ဝံၤဒီးဝဲၤလီၢ်ခိၣ်မ့ၢ်ဟ့ၣ်လီၤလၢ နုာ်လီၤသံကွၢ်သ့ဒီး အဝဲသ့ၣ်နုာ်လီၤသံကွၢ်ဝဲသ့, မ့ၢ်အိၣ်လၢအဂၤန့ၣ် လ့ၤတက့ၢ်, နုာ်လီၤသံကွၢ်တသ့ဘၣ်, အရှေ့တန်းန့ၣ်နီၤ, အဃိန့ၣ် အဝဲန့ၣ်အိၣ်ဒီး တၢ်သိၣ်တၢ်သီတၢ်ဘျၢလီၤတံၢ်လီၤဆဲးမး ယအဲၣ်ဒိးတဲဒ်န့ၣ်, အဃိန့ၣ် မုၢ်မဆါတနံၤညါအံၤဒီး မ့ၢ်လၢတၢ်ပဲာ်ထံနီၤဖးမနုၤဒုး နုာ်လီၤသံကွၢ်သ့မး, ခီပညီတၢ်ပဲာ်ထံနီၤဖးတၢ်လၢန့ၣ်လၢအံၤ တၢ်အိၣ်သးတခါအံၤ တၢ်အိၣ်သးတကီၢ်ခါခဲအံၤဒီး တၢ်မၤသးခဲအံၤ အဝဲဒုး နုာ်လီၤသံကွၢ်သ့တၢ်ရၢန့ၣ်, မ့မ့ၢ်ဘၣ်ဃးလၢသုးဂ့ၢ်ဝီတၢ်ဂ့ၢ်တၢ်ကျိၤ ဒုးယၤတၢ်ဂ့ၢ်တၢ်ကျိၤ ယအဲၣ်ဒိးတဲ နုာ်လီၤသံကွၢ်တသ့ဘၣ်. မ့ၢ်တန့ၢ်တၢ်ပျဲဘၣ် နုာ်လီၤသံကွၢ်တသ့ဘၣ်. မ့ၢ်န့ၢ်တၢ်ပျဲလၢ အဝဲ သုးဂ့ၢ်ဝီခိၣ်ဒီး သုးခိၣ်ကျၢၢ် သ့ၣ်တဖၣ်ဒီး သံကွၢ်သ့ ဝဲန့ၣ် န့ၣ် အဃိန့ၣ် အဂုၤအဂၤ တဲဒၣ်လီၤတိၢ်လီၤဆီတအိၣ်လၢၤဘၣ်. အဃိန့ၣ် ယအဲၣ်ဒိးရှဲပၠးက့ၤသုလၢတၢ်ဝဲန့ၣ်သးလီၤ. အဃိန့ၣ် ဖါတၢ်သူအတဲဒၣ်န့ၣ်ဖျိးတဘူးဘၣ်. အနီၢ်ကီၢ်န့ၣ် အဝဲသ့ၣ်န့ၣ် KNU ဒီတယုၢ်ညါန့ၣ်န့ၣ် ပထံၣ်လၢ cancel ဘၣ်ဝဲဒၣ် NCA cancel လံအဃိန့ၣ် ဒီးပဃုကျဲဃုကျဲတဘၣ်ဘၣ်. ခီဖျိလၢကစၢ်ယွၤန့ၣ် အိးထီၣ်ကျဲလၢ ပှၤတဂၤဒီး အပှၤဖိလဲၤမၤသံဘၣ် ပယီၤ 25 ဂၤဃဲဒီး ပှၤထုးထီၣ်ကွံာ်အီၤလၢ တၢ်ပၢၢ်ဆၢပူၤအဃိန့ၣ်ဒီး ပသးခုဝဲနၤ, ပန့ၢ်ဝဲကျဲတဘိလၢ ကစၢ်ယွၤအိးထီၣ်န့ၢ်ပှၤအဃိဆၢကလၤန့ၣ် အဝဲန့ၣ်ပလဲၤဝဲပျီပျီလီၤ. အဝဲန့ၣ်တလီၤဆီဒီးကၠီမိၤၡ့ တီၢ်သဲၣ်ဖးလီၤပီၣ်လဲၣ် အထံ သဲၣ်ဖးဘၣ်. အဃိန့ၣ် ပလဲၤခီဖျိလီၤ. အဃိန့ၣ် ရှဲလီၤတၢ်ဝဲန့ၣ်. အဃိန့ၣ် တုၤလၢပခီဖျိန့ၣ် အိၣ်က့ၤဒၣ်လၢပဒုး ကၠီမိၤၡ့ကဒုးလီၤရၢ်က့ၤထံလီၤ. ကၠီမိၤၡ့မ့ၢ်ဒုးလီၤရၢ်က့ၤထံဘျီန့ၣ် အဝဲန့ၣ် ကွၢ်လၢ စီၤပၤဖၤရိၤ အခ့အပှၤဒီးကခးမတ့ၢ်ပိၢ်စၢ်ယလဲၣ်, ဘၣ်ခးမတ့ၢ်ဝဲလၢပီၣ်လဲၣ်ပူၤဒီး လီၤမၢ်ဝဲခဲလၢာ်လၢပီၣ်လဲၣ်ပူၤန့ၣ် ကဲထီၣ်ညၣ်ဖးဒိၣ်ဆးလီၤမ့ၢ်နီၤ. အဃိန့ၣ် ယအဲၣ်ဒိးတဲယါန့ၣ်လီၤမ့ၢ်. အဃိန့ၣ် KTLA အတကဲထီၣ်ဝဲဒၣ် cancer တၢ်ဆါဘၣ် ယအဲၣ်ဒိးတဲသု, ပှၤကိးဂၤဒဲးနီၤ, သူၣ်ဘီၣ်သးစၢ်သူၣ်က့သးပှၢ်ခဲလၢာ်, KTLA အတကဲထီၣ်ဝဲ cancer တၢ်ဆါဘၣ် လၢ KNU အဂီၢ်. အဃိန့ၣ် ပတဒုး KNU က့ဘၣ်. KNU နမ့ၢ်ဒုးဝဲန့ၣ်ဒီး ဒုးဝဲသ့, နာ်က့ဒုးဝံၤလံမ့ၢ်, လၢ သုးက့လွံၢ်န့ၣ် ယီၤနံၤနဲၣ်လီၤအံၤဒီးခးဂီၢ်န့ၣ်, လဲၤမၤယါဘၣ်ဝဲတစဲးဖိနမှဲးဖိ, စၢ်ဂီၢ်ဝဲယါန့ၣ်, ဘၣ်ဒီးတူၢ်ဝဲတဘူၣ်ဘၣ်. အဃိန့ၣ် ပဆၣ်ကဆီသုးက့ခိၣ် ဖုရူထီၣ်တဘျီဃီ, နခးဒုး ဒီးတၢ်နစုပှၤစုလိၤပှၤကျိအိၣ်က့ၤ, နမၤပှၤတဘျီဘျီခံဘျီဘျီဒီး ပှၤမ့ၢ်မၤနၤဒုး, တၢ်လၢတၢ်ဒိးန့ၣ်ဘီလီၤမး တၢ်လၢ်ဒုးပှၤ. အဃိန့ၣ် ယဲလၢပူၤကွံာ်န့ၣ် ယတဲမးမးလီၤတၢ်ဒ်န့ၣ်. အဃိန့ၣ် ယမ့ၢ်တဲတၢ်တဖျၢၣ်န့ၣ် ယနီၣ်ဘၣ်သးစ့ဒီး ဖးခးလီၤ. အဃိန့ၣ် ယတဲတၢ်လိၤလိၤလီၤ. ပတုၤလၢပတဲဘျီပမၤလီၤ ယန့ၣ်ယပျံၤပှၤဘၣ်. အဃိန့ၣ် အဲၣ်ဒိးတဲဟူဘၣ်သုယၤန့ၣ်လီၤ. အဃိန့ၣ် တိၢ်နီၣ်န့ၣ်ကိးဂၤဒဲး, တၢ်လၢ cancer တၢ်ဆါန့ၣ် မ့ၢ် NCA သၢဖျၢၣ်န့ၣ်လီၤ. အဝဲန့ၣ်မ့ၢ်တၢ်ဘျးစဲသး, ပယီၤန့ၣ်ကအီၣ်ယုၢ်လီၤနၤ တုၤလၢနလီၤမၢ်, cancer တၢ်ဆါဝဲန့ၣ်, ဘၣ်မတၤလဲၣ်, အောင်ဆန်း အတၢ်ရဲၣ်တၢ်ကျဲၤတၢ်ဖံးတၢ်မၤသ့ၣ်တဖၣ်န့ၣ်, ဒီကရင်တွေက သွေးအေးအေးနဲ့ ဖျာကြောပေါ်မှာ အကုန်လုံးသတ်ပစ်လိုက်မယ်. အဝဲန့ၣ်မ့ၢ် cancer အဒိၣ်ကတၢၢ်လီၤ. အခဲအံၤန့ၣ် နပှၤတကျါန့ၣ် ပှၤကမၤသံအီၤလၢချီၣ်ဘျ့ပူၤ ခုၣ်ယုၢ်ကလာ်န့ၣ်, ဖိသ့ၣ်လံၤသ့ၣ်နီၤ, အဃိန့ၣ် ပှၤဟ့ၣ်လီၤ NCA တၢ်ဒုးခွဲးယံၤ ပာ်ညါကွံကွၢ်သးတကးဝဲ, တုၤလၢလီၢ်ခံကတၢၢ်န့ၣ် ပှၤလဲၤတဲသ့ၣ်ဝဲယၤလဲၣ်, တပ်မတော်တစ်ခုတည်းသော ပြန်ပေါင်းရမယ် နောက်ပြီးတော့ ပါတီ နိုင်ငံရေးလုပ်ချင်ရင် ပါတီ တရားဝင်ပါတီထောင်လိုက်နော်၊ စီးပွားရေးလုပ်ချင်ရင် တရားဝင်ကုမ္ပဏီထောင်လိုက် တၢ်ကတိၤတၢ်န့ၣ်ရှဲလံ, တၢ်ကတိၤရှဲန့ၢ်တၢ်န့ၣ်န့ၣ်, အဃိန့ၣ် နပှၤဒၣ် တၢ်ကူၣ်ဘၣ်ကူၣ်သ့တအိၣ်ဘၣ်အဃိန့ၣ်, ကၢ်သိးဖးတၢ်သူမတၤဒၣ်အတံၤ, အမတၤဝဲကၠီဒုး, တဲဟုးမုာ်လၢၤဘၣ်. ကျီလီၤလၢကီးလါဝါကျီလၢန့ၣ် ပူၤတိၢ်ပူၤတိၢ်လၢပူၤစဲးပူၤစဲးလၢအတကျၢၤသံ, အဲၣ်ဒိးဆိတဝံၤမ့ၢ်အီၤလဲၤမၤလံဘ့ကိးဂၤဒဲးလီၤ ပြးလီၤ. အဃိန့ၣ် ရှဲလီၤ. ဖုကစၢၢ် ဖုကစၢၢ်, တုၤလၢကတဲပှၤဒုးကွၢ်ပှၤမဲာ်ဘၣ်. အဃိန့ၣ်ယါလီၤ. အဃိန့ၣ် ယအဲၣ်ဒိးတဲသုကန့ၣ်လီၤ. ပျီသူၣ်ပျီသးကိးဂၤဒဲး, သုဆီၣ်ထွဲမၤစၢၤတၢ်န့ၣ်, သုမ့ၢ်ဆီၣ်ထွဲမၤစၢၤကရၢမိၢ်ပှၢ်န့ၣ် အကဲဝဲဒၣ် ကရၢမိၢ်ပှၢ်အဂံၢ်အဘါ, ကရၢမိၢ်ပှၢ်န့ၣ် စံးအါန့ၢ်သုကိးဂၤဒဲးလီၤ. သုအိၣ်လၢကီၢ်ချၢအံၤ, သုအိၣ်အနံၣ် 10 ဘျဲၣ်ကၢ်သိးယၤအံၤ သုစ့အိၣ်ဧါ, အကလီၢ် 60 စ့ယိၤ ယတဲလၢညါတဘျီလံ, သုစ့ယိၤအကလီၢ် 60 မ့ၢ်အိၣ် ပာ်ဖျါထီၣ်သုသးတဂၤ, ယကဟ့ၣ်ဆူးပၠးသုဒံးဖဲဘၣ်န့ၣ်, မၤကလဲၣ်, တဂၤစ့ကအိၣ်လၢတကလီၢ်တကလီၢ်ဘျဲၣ်န့ၣ်, မၤကလဲၣ်လီၤနီၤ, ကီၢ်အမဲရကၤအံၤ, အဃိန့ၣ် တၢ်တညီကီၢ်က့ၤဘၣ်, အနံၣ် 10 ဘျဲၣ်နာ်က့ၤ, ပှၤဝဲဒၣ်န့ၣ် တလါကိးလီၤနီၤ, တလါကိးန့ၣ် ကလီၢ် 60 တလါ 60 တလါ 60, အဃိန့ၣ် သုဘၣ်ဆိကမိၣ်အံၤ, မတဂၤမးတဟးက့ၤ ပာ်ဖှိၣ်မၤသကိးတၢ်ဒီးသုဘၣ်အဝဲန့ၣ်, ပှၤကတွံၢ်သုဒ်သိးဒီး ပှၤဂံၢ်ပှၤဘါကအိၣ် ဒ်သိးပှၤဒုၣ်ပှၤဒါန့ၣ် ကအဲၣ်ပှၤအဂီၢ်လီၤ. နာ်က့န့ၣ် ဒုၣ်ဒါန့ၣ်တပာ်သ့ဝဲတၢ်နီတမံၤဘၣ်. Johnny အဖိခွါဟံၣ်ပူၤန့ၣ် ပယီၤသုးအိၣ်ခံဂၤသၢဂၤ ခံဂၤသၢဂၤ ပိာ်မၤလီၤ ပယီၤသုးခိၣ်သုးနၢ်ထီၣ်လါအံၤ, အဃိန့ၣ် ယတဲသုရှဲရှဲကန့ၣ်လီၤ. တၢ်ကၢၣ်သးတဲဒိၣ်မး, တၢ်ကၢၣ်သးတဲနၤတဲဝံၤလံ. ပကထံၣ်လိာ်သးလၢခံ တဆၢဒီး, တၢ်ဘျုးလီၤ. ယွၤဆိၣ်ဂ့ၤသုကိးဂၤဒဲး.